ဒ်န့ၣ်အသိး ဒီပုၢ်ဝဲၢ်ဟံၣ်ဖိဃီဖိ ဒူဖိထၢဖိသ့ၣ်တဖၣ် လၢအိၣ်လၢ ထံဂၤကီၢ်ဂၤ ထံချၢကီၢ်ချၢသ့ၣ်တဖၣ်အဂီၢ်ဒုး ကမ့ၢ်ဝဲဒၣ် နံၤလၢအဂ့ၤ ဟါလၢအဂ့ၤ ဒီးနၤလၢအဂ့ၤကိးဂၤဒဲးန့ၣ်လီၤ. ဒီးအဆိကတၢၢ်န့ၣ် စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢဆှၢခီဖျိပှၤ ဒီးဟ့ၣ်ဒီးပှၤမုၢ်နံၤအသီတနံၤ လၢပကအိၣ်မူဘၣ်ဒံး ဒီးပကမၤဘၣ်ဒံး ကစၢ်တၢ်ဖံးတၢ်မၤသ့ၣ်တဖၣ် တကးဒံးဘၣ် ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် တၢ်သဘျ့လၢလၢပှဲၤပှဲၤ လၢပကအိၣ်ဘၣ်လၢကစၢ်ဂၢၢ်ပူၤ ဒီးပကစးထီၣ်ဘၣ် ပမုၢ်နံၤအသီတနံၤ လၢကစၢ်ယွၤ ဒီးပကဘူၣ်ထီၣ်ဘါထီၣ်ဘၣ်ယွၤဒ်သိးအံၤအဃိန့ၣ်ဒီး အဆိကတၢၢ်န့ၣ် စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, ဒ်န့ၣ်အသိးစံးဘျုးဘၣ်ယွၤအပှၤဂီၢ်မုၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢအိၣ်လၢတၢ်လီၢ်ကိးပူၤဒဲး, စံးဘျုးဘၣ်သုကိးဒံနီၢ်ဂၤဒဲး, ဒီးဆၢဂ့ၤဆၢဝါဘၣ်သု မ်ယွၤလၢအမူဝဲတဂၤ တၢ်ဆိၣ်ဂ့ၤဆိၣ်ဝါလၢ ဒိၣ်ဝဲယိာ်ဝဲသ့ၣ်တဖၣ်အံၤ မ်ကလီၤဘၣ်လၢပှၤကိးဒံနီၢ်ဂၤဒဲးအလိၤန့ၣ်တက့ၢ်. ဒီးလၢတဂီၤအံၤ တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢကစၢ်ယွၤအကလုၢ်ကထါအဂီၢ်န့ၣ် ဃုထဲထီၣ်ထဲလံာ်စီဆှံတတီၤ ဖျါဖဲလံာ်ယၤကိာ်အဆၢဒိၣ် 2 အဆၢဖိ 24, လံာ်ယၤကိာ်အဆၢဒိၣ် 2 အဆၢဖိ 24, မၤသးဒ်န့ၣ်ဒီး သုထံၣ်လၢ ပှၤကညီဘၣ်တၢ်ပာ်တီပာ်လိၤအီၤလၢတၢ်မၤတဖၣ်အဃိ, ဒီးတမ့ၢ်ဘၣ်ထဲတၢ်နာ်အဃိဘၣ်. မၤသးဒ်န့ၣ်ဒီး သုထံၣ်လၢပှၤကညီဘၣ်တၢ်ပာ်တီပာ်လိၤအီၤလၢတၢ်မၤတဖၣ်အဃိ, ဒီးတမ့ၢ်ထဲတၢ်နာ်အဃိဘၣ်. လၢလံာ်စီဆှံတတီၤအံၤအဖီခိၣ်န့ၣ် တဂီၤအံၤန့ၣ် ပသးအိၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢတၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် တၢ်နာ်လၢအိၣ်ဒီးတၢ်မၤ, တၢ်နာ်လၢအိၣ်ဒီးတၢ်မၤန့ၣ်လီၤ. ဒီးတၢ်ဂ့ၢ်အခီၣ်ထံးကတၢၢ်တဘီန့ၣ် မ့ၢ်ဝဲဒၣ်တၢ်နာ်လၢအိၣ်ဒီးတၢ်မၤ ခီဖျိတၢ်ထုကဖၣ်, တၢ်နာ်လၢအိၣ်ဒီးတၢ်မၤ ခီဖျိတၢ်ထုကဖၣ်န့ၣ်လီၤ. ပမ့ၢ်ကွၢ်နီၢ်ပၤမုၣ် Victoria, Victoria မ့ၢ်ဝဲဒၣ်ပိာ်မုၣ်တဂၤ လၢအပၢ်သံသဒၣ်အီၤဖဲလၢအနီၢ်ဆံးဆံးလံအဆၢကတီၢ်, ဒီးအဝဲဘၣ်အိၣ်ဒီးအမိၢ်ထဲတဂၤဧိၤ, ဒီးဖဲလၢဘၣ်အိၣ်လၢအမိၢ်ထဲတဂၤဧိၤအဃိန့ၣ်ဒီး အဝဲနၢ်ပၢၢ်ဝဲဒၣ် တၢ်အိၣ်မူတၢ်ကီတၢ်ခဲသ့ၣ်တဖၣ် လၢပၢ်တအိၣ်လၢၤဘၣ်, ဒီးအဝဲဘၣ်ဂဲၤလိာ်ကျဲးစၢးဝဲဒၣ်, ဘၣ်ဂဲၤလိာ်အိၣ်မူ, ဒီးတၢ်ဘၣ်ဂဲၤလိာ်ဝဲဒၣ်အတၢ်အိၣ်မူဒ်လဲၣ်န့ၣ် အဝဲနၢ်ပၢၢ်ဝဲဒၣ်လီၤတံၢ်လီၤဆဲး, ဒ်န့ၣ်အသိးအမိၢ်စ့ၢ်ကီး သိၣ်လိသီလိအီၤ လၢကသူၣ်ထီၣ်တၢ်စူၢ်တၢ်နာ်လၢကစၢ်ယွၤ, ကသူၣ်ထီၣ်တၢ်စူၢ်တၢ်နာ်လၢတၢ်ထုကဖၣ်, ကပာ်ဒိၣ်ကစၢ်ယွၤကလုၢ်ကထါ ဒီးကဖးဝဲ, ဒ်သိးဒီးကန့ၢ်ဘၣ်ဝဲတၢ်ကူၣ်ဘၣ်ကူၣ်သ့အဂီၢ်န့ၣ်လီၤ. ပမ့ၢ်ကွၢ်ဖဲလၢအဝဲဘၣ်တၢ်ဃုထၢထီၣ်အီၤလၢနီၢ်ပၤမုၣ်လီၢ်လီၤန့ၣ်, ထံဖိကီၢ်ဖိသ့ၣ်တဖၣ်ကိးဒံနီၢ်ဂၤဒဲးန့ၣ် ခဲလၢာ်န့ၣ် သူၣ်ခုသးခုဝဲ, ဒီးအိၣ်ဒီးတၢ်သးဝံၣ်စံးထီၣ်ပတြၢၤယွၤ, ဒီးဖဲလၢတၢ်သးဝံၣ်သီၣ်ထီၣ်အဆၢကတီၢ်န့ၣ်, နီၢ်ပၤမုၣ်အနီၢ်ကစၢ်ဒၣ်ဝဲန့ၣ် အဝဲဂဲၤဆၢထၢၣ် ဒီးဖှိၣ်ထီၣ်ဆူ ဆူလီၢ်အခိၣ်, ဒီးအဝဲပာ်ဖျါထီၣ်ဝဲဒၣ် တၢ်ယူးယီၣ်ပာ်ကဲကစၢ်ယွၤန့ၣ်လီၤ. ဖဲလၢအဝဲဒိးန့ၢ်ဘၣ်တၢ်ခွဲးတၢ်ယာ်လၢကဘၣ်ကတိၤလီၤဒၣ်ဆူကမျၢၢ်, ကမျၢၢ်အဆၢကတီၢ်န့ၣ်, အဝဲကတိၤဝဲတၢ်ကတိၤတဘီဒ်လဲၣ်န့ၣ်, ယန့ၢ်ဘၣ်တၢ်ခွဲးတၢ်ယာ်လၢယကပၢဘၣ်ထံကီၢ်တဘ့ၣ်အံၤလီၤ. တၢ်အံၤန့ၣ် လီၤဂာ်ဒ်သိးမူဒါအဃၢလၢယဂီၢ်လီၤ. ဘၣ်ဆၣ်ယကကျဲးစၢးမၤအဂ့ၤကတၢၢ်လီၤ. ယကသန့ၤသးလၢယွၤ, ဒီးနာ်ယွၤလၢကမၤစၢၤယၤ, ကဟုကယာ်ပၢဆှၢယၤန့ၣ်လီၤ. အဃိန့ၣ်ဒီး ပသ့ၣ်ညါဘၣ်လၢ မ့ၢ်နီၢ်ပၤမုၣ်တဂၤလၢအသန့ၤသးလၢယွၤ, အဲၣ်ယွၤ, ဒီးအဲၣ်ဘါထုကဖၣ်, အဲၣ်ဖးလံာ်စီဆှံ, ဒီးသိၣ်လိစ့ၢ်ကီးအထံဖိကီၢ်ဖိသ့ၣ်တဖၣ် လၢကဘါထုကဖၣ်တၢ်လၢအဂီၢ်စ့ၢ်ကီးန့ၣ်လီၤ. ဖဲလၢအဝဲပၢတၢ်အဆၢကတီၢ်နီၤ, ပၢဘၣ်တၢ်အဆၢကတီၢ်န့ၣ်, ဒ်သိးတၢ်ဒုးတၢ်ယၤသ့ၣ်တဖၣ်, တၢ်ထီဒုၣ်ထီဒါ, တၢ်ပူထီၣ်ပူလီၤသ့ၣ်တဖၣ် တအိၣ်ထီၣ်နီတမံၤဘၣ်. မ့ၢ်လၢအဝဲပၢတၢ်လၢတၢ်တီတၢ်လိၤ, မ့ၢ်လၢအိၣ်ဒီးတၢ်ဆီၣ်လီၤသး, မ့ၢ်လၢအိၣ်ဒီးသးလၢအအဲၣ်မၤဂ့ၤမၤစၢၤဝဲဒၣ် ပှၤလၢအလိၣ်ဘၣ်တၢ်မၤစၢၤအဃိန့ၣ်ဒီး ပမ့ၢ်ကွၢ်က့ၤ အဝဲပၢဘၣ်ထံကီၢ်တဘ့ၣ်အံၤန့ၣ် ကအိၣ်ဝဲဒၣ် 64 နံၣ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤနီၢ်ပၤမုၣ်တဂၤအံၤ မ့ၢ်ပိာ်မုၣ်တဂၤ, မ့မ့ၢ်ပိာ်မုၣ်တဂၤဘၣ်ဆၣ်ဒီး မ့ၢ်ပှၤတဂၤလၢအိၣ်ဒီးတၢ်သန့ၤသးလၢယွၤ, နာ်ယွၤ, ဒီးနာ်ဝဲဒၣ်တၢ်ထုကဖၣ်ထီဘိ, အ အဃိန့ၣ်ဒီး အဝဲပၢဘၣ်တၢ်ဘီဘီညီညီ ဒီးဒိးန့ၢ်ဘၣ်တၢ်သူၣ်ခုသးခုထီဘိန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ လံာ်စီဆှံလၢကစၢ်ယွၤကလုၢ်ကထါပူၤစ့ၢ်ကီး ပကထံၣ်ဘၣ်ဝဲဒၣ် ဖဲ 1 ၡမူၤအ့လး အဆၢဒိၣ် 1 အဆၢဖိ 1 တုၤလၢ 20 ပူၤန့ၣ် ပကထံၣ်ဘၣ်ဝဲဒၣ် မိၢ်နီၢ်ဃၣ်နါ မိၢ်နီၢ်ဃၣ်နါအတၢ်ထုကဖၣ် ဒီးအတၢ်သမံသးလၢယွၤအဂ့ၢ်န့ၣ် ပကထံၣ်ဘၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. ပမ့ၢ်ကွၢ်တၢ်ဂ့ၢ်တခါအံၤ ပနၢ်ဟူတ့ၢ်လံတလီၢ်လီၢ်လီၤ. ဘၣ်ဆၣ်မ့ၢ်တၢ်ဒုးသ့ၣ်နီၣ်ထီၣ်လိာ်သကိးပသးလၢတဂီၤအံၤန့ၣ်လီၤ. ပမ့ၢ်ကွၢ်မိၢ်နီၢ်ဃၣ်နါန့ၣ် မ့ၢ်ဝဲဒၣ်မိၢ်ဒူၣ်ဖိတဂၤ လၢအဖိတအိၣ်ဘၣ်အဃိန့ၣ်ဒီး အဝဲဘၣ်တၢ်ဒုၣ်ဒွဲၣ်အီၤလၢအဖိတအိၣ်ဘၣ်အဃိလီၤ. ပမ့ၢ်ကွၢ်ဒုၣ်ဒါသ့ၣ်တဖၣ်န့ၣ် မၤကိၢ်မၤဂီၤအီၤ မၤဆါအသးနးနးကျဲၤကျဲၤ အဃိန့ၣ်ဒီး မိၢ်ဃၣ်နါန့ၣ် ဘၣ်ကိၢ်ဘၣ်ဂီၤ ဘၣ်သူၣ်အုးသးအုးတုၤဒၣ်လဲာ် အီၣ်တၢ်တနုာ်အီတၢ်တနုာ်လၢၤဘၣ်. ဘၣ်ဆၣ်အတၢ်လဲၤဘူၣ်ထီၣ်ဘါထီၣ်ယွၤ ဒီးအတၢ်ရ့ဒီးယွၤအံၤန့ၣ် တၢ်အစၢသ့ၣ်တဖၣ် မ့ၢ်တဂ့ၤလၢအဂီၢ်ဘၣ်ဆၣ်ဒီး အဝဲတလဲၤကပာ်ဝဲဒၣ်ယွၤနီတဘျီဘၣ်. လၢတၢ်နာ်အပူၤ လၢတၢ်တီတၢ်လိၤအပူၤန့ၣ် အဝဲဘူၣ်ထီၣ်ဘါထီၣ်ယွၤ, အဝဲဃ့တၢ်လၢယွၤ တုၤဒၣ်လဲာ်မဲာ်ထံမဲာ်နိ ဒီးဖဲလၢတုၤမုၢ်နံၤတဖၣ်ပှဲၤထီၣ်အဆၢကတီၢ် တၢ်မၤအသးလၢနီၢ်ဃၣ်နါ, မိၢ်နီၢ်ဃၣ်နါန့ၣ်ဒၢထီၣ်, ဒီးဆံးစၢ်ဝဲဒၣ်အဖိခွါ ဒီးယူၢ်န့ၢ်အမံၤလၢစီၤၡမူၤအ့လးလီၤ. ပမ့ၢ်ကွၢ်န့ၣ် ပကထံၣ်ဘၣ်ဝဲဒၣ် ယွၤမၤလၢထီၣ်ပှဲၤထီၣ် မိၢ်တဂၤအံၤအတၢ်မုၢ်လၢ်တမံၤ မ့ၢ်လၢအဝဲဃ့တၢ်လၢယွၤနီၢ်နီၢ်, ဘါထုကဖၣ်တၢ်လၢတၢ်နာ်အဒိၣ်အယိာ်အပူၤန့ၣ်ဒီး ယွၤမၤလၢထီၣ်ပှဲၤထီၣ်အီၤ, ဒီးယွၤအိၣ်ဒီးအီၤ, ယွၤမၤစၢၤအီၤန့ၣ်လီၤ. ပမ့ၢ်ကွၢ်မ့ၢ်ဝဲဒၣ်ပတီၢ်မုၢ်တဂၤ, မ့ၢ်ဝဲဒၣ်ပိာ်မုၣ်ပတီၢ်မုၢ်တဂၤလီၤ. ဘၣ်ဆၣ်အတၢ်ဘူၣ်ထီၣ်ဘါထီၣ်ယွၤန့ၣ် တီဝဲလိၤဝဲ, ဃ့တၢ်လၢယွၤလၢတၢ်နာ်နီၢ်နီၢ်အဃိန့ၣ်ဒီး တၢ်အစၢလၢအဝဲဒိးန့ၢ်ဘၣ်က့ၤဝဲသ့ၣ်တဖၣ်အံၤန့ၣ် ကဲထီၣ်က့ၤတၢ်မၤလိာ်လၢပှၤကိးဒံနီၢ်ဂၤဒဲးအဂီၢ်န့ၣ်လီၤ. ကဲထီၣ်ဝဲဒၣ်မိၢ်တဂၤ, ကဲထီၣ်စ့ၢ်ကီးဝဲဒၣ်မိၢ်တဂၤ လၢဘၣ်တၢ်ပာ်ဖျါအီၤအတၢ်ဂ့ၢ်တၢ်ကျိၤသ့ၣ်တဖၣ်လၢလံာ်စီဆှံအပူၤ, ဒီးတမ့ၢ်လၢအတၢ်ကျဲးစၢးလၢဟီၣ်ခိၣ်အဂံၢ်ဘါဘၣ်. မ့မ့ၢ်တခီန့ၣ် မ့ၢ်တၢ်သန့ၤသးလၢယွၤ အိၣ်ဒီးတၢ်နာ်ယွၤနီၢ်နီၢ် ခီဖျိတၢ်ထုကဖၣ်အဃိန့ၣ်ဒီး ဒိးန့ၢ်ဘၣ်က့ၤတၢ်လၤတၢ်ကပီၤလၢယွၤအအိၣ်န့ၣ်လီၤ. အဃိန့ၣ်ဒီး မးသဲအဆၢဒိၣ် 21 အဆၢဖိ 22 စံးဝဲဒၣ်, ဒီးသုမ့ၢ်စူၢ်က့ၤနာ်က့ၤတၢ်ဒီး ဖဲဒၣ်သုဃ့တၢ်လၢသုတၢ်ဘါထုကဖၣ်အပူၤတဖၣ်န့ၣ် သုကန့ၢ်ဘၣ်ခဲလၢာ်လီၤ. ဒီးသုမ့ၢ်စူၢ်က့ၤနာ်က့ၤတၢ်ဒီး ဖဲဒၣ်သုဃ့တၢ်လၢသုတၢ်ဘါထုကဖၣ်အပူၤတဖၣ်န့ၣ် သုကန့ၢ်ဘၣ်ခဲလၢာ်လီၤ. ဒီးတၢ်ဂ့ၢ်ခံဘီတဘီ ဒီးအကတၢၢ်တဘီန့ၣ် တၢ်နာ်လၢအိၣ်ဒီးတၢ်မၤခီဖျိတၢ်ဒိကနၣ်, တၢ်နာ်လၢအိၣ်ဒီးတၢ်မၤခီဖျိတၢ်ဒိကနၣ်န့ၣ်လီၤ. ပမ့ၢ်ကွၢ်ဖဲဒၤနံးယ့လးအဆၢဒိၣ် 3 အဆၢဖိ 1 တုၤလၢ 26, ဒၤနံးယ့လးအဆၢဒိၣ် 3 အဆၢဖိ 1 တုၤလၢ 26 ပူၤစ့ၢ်ကီးန့ၣ် ပကထံၣ်ဘၣ်တၢ်ဂ့ၢ်တခါ, တၢ်ဂ့ၢ်လၢညီနုၢ်ပနၢ်ဟူတ့ၢ်လံတလီၢ်လီၢ်စ့ၢ်ကီးန့ၣ်လီၤ. ဘၤဘူလိၣ်အစီၤပၤ, ဘၤဘူလိၣ်အစီၤပၤ စီၤပၤနဘူၤကၤန့စၢ်, အဝဲလၢာ်ဒုးဝဲဒၣ်ဝ့ၢ်ယရူၤၡလ့ၣ်, ဒီးအဝဲမၤနၢၤဝဲဒၣ်အဆၢကတီၢ်န့ၣ် အဝဲဟဲက့ၤစိာ်မၢကၢကုၢ်ဝဲဒၣ်ပှၤယူဒၤဖိသ့ၣ်တဖၣ်, ဒီးလၢဘၣ်တၢ်စိာ်မၢကၢကုၢ်အကျါန့ၣ် ပထံၣ်ဘၣ်ဝဲဒၣ် စီၤၡၤဒြး, စီၤမ့ၡး, စီၤအ့းဘ့းန့ကိၣ် အဝဲသ့ၣ်တဖၣ်စ့ၢ်ကီးပာ်ဝဲဒၣ်လီၤ. ဘၣ်တနံၤန့ၣ် စီၤပၤန့ၣ် အဝဲတ့ထီၣ်ဝဲဒၣ်တၢ်ဂီၤထူ, တၢ်ဂီၤထူအထီကိၣ်ဝဲဒၣ်အပျၢ် 60, အထီကိၣ်ဝဲဒၣ်အပျၢ် 60 ဃၣ်ဃၣ် ဒီးကီၢ်ဘၤဘူလိၣ်အပူၤလီၤ. ပမ့ၢ်ကွၢ်န့ၣ် စီၤပၤနဘူၤကၤန့စၢ်အနီၢ်ကစၢ်ဒၣ်ဝဲန့ၣ် အဝဲဟ့ၣ်ထီၣ်ဝဲဒၣ်အကလုၢ် လၢပှၤဂီၢ်မုၢ်ခဲလၢာ်ကဘၣ်ဘါထီၣ်တၢ်ဂီၤထူအံၤ, ဖဲလၢပှၤအူပံကွဲသီၣ်ထီၣ်အဆၢကတီၢ်အခါန့ၣ် ပှၤခဲလၢာ်ကဘၣ်ဘါထီၣ်ဝဲဒၣ်န့ၣ်လီၤ. ဖဲန့ၣ် ဖဲလၢပှၤအူပံကွဲသီၣ်ထီၣ်အခါန့ၣ် ပှၤလၢတဘါထီၣ်တၢ်ဂီၤထူသ့ၣ်တဖၣ်န့ၣ် ကဘၣ်တၢ်တ့ၢ်လီၤအီၤဆူမ့ၣ်အူပူၤန့ၣ်လီၤ. စီၤပၤထုးထီၣ်ဝဲဒၣ်တၢ်သိၣ်တၢ်သီတမံၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပမ့ၢ်ကွၢ်က့ၤ ပှၤအူပံကွဲသီၣ်ထီၣ်အဆၢကတီၢ်န့ၣ် ပှၤခဲလၢာ်န့ၣ် ဘူၣ်ထီၣ်ဘါထီၣ်ဝဲဒၣ် တၢ်ဂီၤထူတမံၤလီၤ. မ့မ့ၢ်စီၤၡၤဒြး, စီၤမ့ၡး, စီၤအ့းဘ့းန့ကိၣ် အဝဲသ့ၣ် ဒီးသကိးတံၤသကိးသၢဂၤန့ၣ် အဝဲသ့ၣ်တဘါထီၣ်ဝဲဒၣ် တၢ်ဂီၤထူအံၤဘၣ်. အဝဲသ့ၣ်သၢဂၤစလၢာ်န့ၣ် တဘါထီၣ်ဝဲဒၣ်တၢ်ဂီၤထူအံၤအဃိန့ၣ်ဒီး ပှၤလဲၤကိးအီၤဆူစီၤပၤအအိၣ်, ဖဲန့ၣ်ဆၢကတီၢ်န့ၣ် စီၤပၤသံကွၢ်ဝဲဒၣ် အဝဲသ့ၣ်သၢဂၤလၢ ဘၣ်မနုၤအဃိသတး သုတဘါထီၣ်တၢ်ဂီၤထွံလဲၣ်. သုမ့ၢ်တဘါထီၣ်တၢ်ဂီၤထွံန့ၣ် သုကဘၣ်တၢ်တ့ၢ်လီၤဆူမ့ၣ်အူပူၤလီၤန့ၣ် သုတသ့ၣ်ညါဧါ. ဖဲန့ၣ်ဆၢကတီၢ်န့ၣ် အဝဲသ့ၣ်သၢဂၤစလၢာ်န့ၣ် စီၤပၤသံကွၢ်အီၤတၢ်သံကွၢ်အံၤ ဘၣ်ဆၣ်ဒီးအဝဲသ့ၣ်ဖျါလၢတပျံၤတၢ်ဘၣ်. အိၣ်ဒီးတၢ်နာ်ယွၤနီၢ်နီၢ်အပူၤအဃိန့ၣ်ဒီး အဝဲသ့ၣ်က့ၤစံးဆၢက့ၤဝဲဒၣ်စီၤပၤအံၤဒူဒူဒ်လဲၣ်န့ၣ် အဝဲသ့ၣ်က့ၤတဲဝဲဒၣ်လၢ ပကစၢ်လၢပမၤအတၢ်တဂၤန့ၣ် မၤပူၤမၤဖျဲးပှၤလၢမ့ၣ်အူပူၤသ့ဝဲဒၣ်န့ၣ်လီၤ. မၤပူၤမၤဖျဲးပှၤလၢနစုပူၤစ့ၢ်ကီးသ့ဝဲဒၣ်န့ၣ်လီၤ. အဃိန့ၣ်ဒီး စီၤပၤဧၢ, ပတမၤနကစၢ်အတၢ်မၤအဃိန့ၣ်ဒီး ပဘါထီၣ်စ့ၢ်ကီးနတၢ်ဂီၤထွံတကဲဘၣ်. ဖဲန့ၣ်ဆၢကတီၢ်န့ၣ် စီၤပၤတဂၤအံၤန့ၣ် နၢ်ဟူဝဲဒၣ် တၢ်ကတိၤတဘီတဘီန့ၣ် အသးဒိၣ်သးဖျိးအသးထီၣ်, ဒီးမၢပှၤလဲၤတ့ၢ်လီၤအဝဲသ့ၣ်တဖၣ်ဆူမ့ၣ်အူပူၤလီၤ. ဒ်န့ၣ်အသိး မၢပှၤမၤကိၢ်ထီၣ်စ့ၢ်ကီး မ့ၣ်အူနွံဆး, မ့ၣ်အူကကိၢ်ထီၣ်ဝဲဒၣ်နွံဆးအဂီၢ်န့ၣ် အဝဲမၢလီၤဝဲဒၣ်အပျဲၢ်အဘီၣ်သ့ၣ်တဖၣ်. ဖဲလၢပှၤလဲၤတ့ၢ်လီၤဝဲဒၣ် တံၤသကိးသၢဂၤအံၤအဆၢကတီၢ်န့ၣ် ပှၤလၢအတ့ၢ် အလဲၤတ့ၢ်လီၤသ့ၣ်တဖၣ်အကျါတဂၤန့ၣ် မ့ၣ်အူပျ့ၤ, မ့ၣ်အူပျ့ၤဘၣ်အီၤဒီးသံဝဲဒၣ်န့ၣ်လီၤ. မ့မ့ၢ်အဝဲသ့ၣ်သၢဂၤန့ၣ် မ့ၣ်အူတအီၣ်အီၤဘၣ်. အခိၣ်သူဖိတဘိဒၣ်လဲာ်န့ၣ် မ့ၣ်အူတအီၣ်ဘၣ်န့ၣ် လံာ်စီဆှံတၢ်မ့ၢ်တၢ်တီပာ်ဖျါထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီး ကစၢ်ယွၤမၤထူၣ်ဖျဲးအဝဲသ့ၣ်တဖၣ်လၢမ့ၣ်အူပူၤလီၤ. ပမ့ၢ်ကွၢ်ပှၤသၢဂၤအံၤအတၢ်အိၣ်မူ မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နာ်ယွၤနီၢ်နီၢ်, ခီဖျိတၢ်ဒိကနၣ်ကစၢ်ယွၤကလုၢ်ကထါ အတၢ်သိၣ်တၢ်သီသ့ၣ်တဖၣ်, ဒီးမ့ၢ်ပှၤသ့ၣ်တဖၣ်လၢအတီဒီးကစၢ်ယွၤ နီၢ်နီၢ်အဃိန့ၣ်ဒီး ကစၢ်ယွၤအုၣ်က့ၤခီၣ်က့ၤအဝဲသ့ၣ် လၢတၢ်မၤအၢမၤနးတၢ်သံသတြိာ်, ဒီးတၢ်နာ်အတၢ်နာ်အနီၢ်ကစၢ်ဒၣ်ဝဲန့ၣ် အုၣ်က့ၤခီၣ်က့ၤအီၤန့ၣ်လီၤ. အဃိန့ၣ်ဒီး မ့ၢ်ကွၢ်က့ၤဖဲ ဧ့ၤဘြံၤအဆၢဒိၣ် 5 အဆၢဖိ 9, ဧ့ၤဘြံၤအဆၢဒိၣ် 5 အဆၢဖိ 9 ပာ်ဖျါထီၣ်ဝဲဒ်လဲၣ်န့ၣ် ဒီးလၢထီၣ်ပှဲၤထီၣ်ဝဲဒီး ကဲထီၣ်ပှၤလၢအစူၢ်အကလုၢ်တဖၣ်ခဲလၢာ်အတၢ်အုၣ်က့ၤခီၣ်က့ၤအီၤအထူအယိာ်ကစၢ်လီၤ. ဒီးလၢထီၣ်ပှဲၤထီၣ်ဝဲဒီး ကဲထီၣ်ပှၤလၢအစူၢ်အကလုၢ်တဖၣ်ခဲလၢာ် အတၢ်အုၣ်က့ၤခီၣ်က့ၤအီၤ အထူအယိာ်ကစၢ်လီၤ. ယအဲၣ်ဒိးမၤကတၢၢ် တၢ်ဂ့ၢ်တမံၤလၢ တၢ်ကွဲးဖိတခါန့ၣ်လီၤ. ဖဲဟီၣ်ခိၣ်တၢ်ဒုးခံဘျီတဘျီ ကဲထီၣ်အသးဆၢကတီၢ်န့ၣ် ပှၤစိာ် ပမ့ၢ်ကွၢ်အဆၢကတီၢ်ဒုးကမ့ၢ်ဝဲဒၣ် 1941 January 15 သီ, ဖဲန့ၣ် ပှၤစိာ်တၢ်သးခုကစီၣ်အဟံၣ်ဖိဃီဖိတဒူၣ် လၢအမံၤန့ၣ်မ့ၢ်ဝဲဒၣ် Dick, လၢအမံၤန့ၣ်မ့ၢ်ဝဲဒၣ် Dick ဒီး Margaret အဟံၣ်ဖိဃီဖိ, ဒီးအဖိခံဂၤလၢအမံၤ Johnny, အဖိခံဂၤလၢအမံၤ Johnny ဒီး Ann အဝဲသ့ၣ်တဖၣ်န့ၣ် လဲၤစိာ်တၢ်သးခုကစီၣ် ဖဲတရူးကီၢ်လၢအမ့ၢ်ဝဲဒၣ် ဝ့ၢ် ၡၣ်စူၣ်အဆၢကတီၢ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် တရူးကီၢ်န့ၣ် ဖုၣ်ကီၢ် မ့ၢ်ကွၢ်န့ၣ် Japan န့ၣ် လဲၤနုာ်လီၤဒုးဝဲဒၣ်တရူးကီၢ်အဆၢကတီၢ်လီၤ. ပမ့ၢ်ကွၢ်က့ၤဟံၣ်ဖိဃီဖိတဒူၣ်အံၤ လဲၤတုၤသီသီ, လဲၤတုၤသီသီလၢထံကီၢ်တဘ့ၣ်အံၤအဃိန့ၣ်ဒီး အဝဲသ့ၣ်တသ့ၣ်ညါပှၤအါအါဘၣ်. ဖဲန့ၣ်အဆၢကတီၢ်စ့ၢ်ကီး Dick န့ၣ် အဝဲဆါထီၣ်ဝဲဒၣ်သတူၢ်ကလာ်, ဆါသတူၢ်ကလာ်ဒီးဘၣ်ထီၣ်တၢ်ဆါဟံၣ် ဘၣ်ကူစါယါဘျါအသး, မ့မ့ၢ် Margaret တခီန့ၣ် ဘၣ်အိၣ်တ့ၢ်လၢဟံၣ်လၢအဖိဆံးဖိခံဂၤ, ဒီးတနံၤဘၣ်တနံၤန့ၣ် Margaret န့ၣ် နၢ်ဟူဝဲဒၣ်တၢ်သီၣ်, တၢ်သီၣ်တၢ်ဒုးတၢ်ယၤကဲထီၣ် ဒ်သိးဒီးခဲအံၤပထံပကီၢ် တၢ်အိၣ်သးတၢ်မၤသ့သ့ၣ်တဖၣ်အသိးလီၤ. တၢ်သီၣ်ဒၣ်လၢတၢ်လီၢ်ကိးပူၤဒဲး, အဃိန့ၣ်ဒီး Margaret အနီၢ်ကစၢ်ဒၣ်ဝဲန့ၣ် အဝဲပျံၤတၢ်ဖုးတၢ်, ဒ်န့ၣ်အသိးအဝဲမ့ၢ်ကွၢ်က့ၤ ပှၤဝ့ၢ်ဖိသ့ၣ်တဖၣ်နီၤ ပှၤလၢအိၣ်ကပိာ်ကပၤသ့ၣ်တဖၣ်န့ၣ် တုၤမ့ၢ်တၢ်သီၣ်လံန့ၣ် တၢ်ဒုးတၢ်ယၤကဲထီၣ်လံန့ၣ် အဝဲသ့ၣ်ဘိၣ်ထီၣ်ဝဲဒၣ်တၢ်ဘိၣ်တၢ်စဲၤသ့ၣ်တဖၣ် ဒ်သိးဒီးကသူၣ်လီၤသူၣ်ကျဲအဂီၢ်လီၤ. မ့မ့ၢ် Dick ဒီးဟံၣ်ဖိဃီဖိတခီဒုး အဝဲသ့ၣ်တဖၣ်န့ၣ် မ့ၢ်ဟံၣ်ဖိဃီဖိလၢတုၤသီသီလၢထံကီၢ်တဘ့ၣ်အံၤအဃိန့ၣ်ဒီး တသ့ၣ်ညါတၢ်မနုၤမးဘၣ် ထံဂ့ၢ်ကီၢ်ဂ့ၢ်ဒီးတၢ်အိၣ်သးသ့ၣ်တဖၣ် အဝဲသ့ၣ်တသ့ၣ်ညါတၢ်မနုၤမးဘၣ် ကဘၣ်လဲၤဖဲလဲၣ်ဖဲလဲၣ်ဒီး ကဘၣ်မၤဝဲဒ်လဲၣ်ဒ်လဲၣ်န့ၣ် အဝဲသ့ၣ်တသ့ၣ်ညါဝဲဘၣ်. အဝဲသ့ၣ်တနံၤဘၣ်တနံၤန့ၣ် ဘၣ်အိၣ်လၢတၢ်ပျံၤတၢ်ဖုး, တၢ်ပျံၤတၢ်ဖုးဒိၣ်မး, ဒီးဖဲန့ၣ်အဆၢကတီၢ်န့ၣ် Margaret န့ၣ် အဝဲကွၢ်ထီၣ်ဝဲဒၣ် အဝဲအိၣ်ဝဲဒၣ်ဟံၣ်တဖျၢၣ်အံၤ, ဒီးဟံၣ်ထူၣ်အလိၤန့ၣ် အိၣ်ဒီး calendar ဖိတဘ့ၣ်, အဝဲကွၢ်ထီၣ်ဝဲဒၣ် calendar ဖိတဘ့ၣ် ဒီးအဝဲ ပမ့ၢ်ကွၢ် calendar ဖိတဘ့ၣ်န့ၣ် အိၣ်ဃုာ်ဒီး တနံၤဘၣ်တနံၤ လံာ်စီဆှံအဆၢဖိသ့ၣ်တဖၣ် ပ ပာ်တၢ်ပာ်ဖျါထီၣ်တခါလၢ calendar ဖိတဘ့ၣ်အံၤအလိၤ, ဒီးဖဲန့ၣ်န့ၣ် Margaret န့ၣ် အဝဲလဲၤဖးကွၢ်ဝဲဒၣ်, ဒီးထံၣ်ဝဲဒၣ်လၢစံးထီၣ်ပတြၢၤ 56 ဆၢဖိ 3, စံးထီၣ်ပတြၢၤ 56 ဆၢဖိ 3 စံးဝဲဒၣ်ဒ်လဲၣ်န့ၣ်, မုၢ်နံၤလၢယဘၣ်ယိၣ်ဘၣ်ဘီန့ၣ် ယကသန့ၤယသးလၢနၤလီၤ. မုၢ်နံၤလၢယဘၣ်ယိၣ်ဘၣ်ဘီန့ၣ် ယကသန့ၤယသးလၢနၤလီၤ. ဖဲန့ၣ်လဲၤခီဖျိဝဲပူၤကဒီးတနံၤလီၤ. လၢခံတသီအဝဲလဲၤကွၢ်ကဒီးလံာ်စီဆှံအဆၢလၢတနံၤအဂီၢ်, ဒီးအဝဲထံၣ်ကဒီးဝဲ စံးထီၣ်ပတြၢၤ 9 ဆၢဖိ 10, စံးထီၣ်ပတြၢၤ 9 ဆၢဖိ 10 စံးဝဲဒ်လဲၣ်န့ၣ်, ဒီးပှၤလၢအသ့ၣ်ညါနမံၤတဖၣ်န့ၣ် ကသန့ၤအသးလၢနၤလီၤ. အဂ့ၢ်ဒ်အံၤ, နတလဲၤသဒၣ်ပှၤလၢအဃုနါဘၣ်ယွၤဧိၤ. အဝဲဖးဝံၤဒီးလဲၤခီဖျိဝဲပူၤကဒီးတသီလီၤ. ဒီးသၢသီတသီပှဲၤထီၣ်န့ၣ် အဝဲလဲၤကွၢ်ဝဲဒၣ်အဖးကပူၤ, ဖးကပူၤဆၢကတီၢ်န့ၣ် တၢ်အီၣ်တၢ်အီသ့ၣ်တဖၣ် အိၣ်တ့ၢ်ဒၣ်တစဲးလီၤ. အိၣ်တ့ၢ်ဒၣ်တစဲးလီၤ. ဖဲန့ၣ်ဆၢကတီၢ်န့ၣ် အဝဲဃ့ဘါထုကဖၣ်, ဒီးအဝဲကွၢ်ထီၣ်ကဒီးဆူဟံၣ်ထူၣ်အလိၤ, အဝဲထံၣ်ကဒီးဝဲ လံာ်စီဆှံအဆၢတဆၢလၢဖးဘၣ်ဝဲန့ၣ် 1 မိၤၡ့အဆၢဒိၣ် 50 အဆၢဖိ 21, 1 မိၤၡ့အဆၢဒိၣ် 50 အဆၢဖိ 21 စံးဝဲဒ်လဲၣ်န့ၣ်, ဒီးခဲကနံၣ်အံၤ ပျံၤတၢ်တဂ့ၤ, ယကလုၢ်အီၣ်လုၢ်အီသု ဒီးသုဖိဒံဖိသၣ်တဖၣ်န့ၣ်လီၤ. ဒီးခဲကနံၣ်အံၤ ပျံၤတၢ်တဂ့ၤ, ယကလုၢ်အီၣ်လုၢ်အီသု ဒီးသုဖိဒံဖိသၣ်သ့ၣ်တဖၣ်န့ၣ်လီၤ. ဖဲန့ၣ် အဝဲဖးဝံၤအဆၢကတီၢ်တဘျီဃီန့ၣ် အဝဲနၢ်ဟူဝဲဒၣ် ပှၤဟဲဒိတကျိာ်ဝဲဒၣ်အပဲတြီ, ဒီးဖဲန့ၣ် အဝဲလဲၤအိးထီၣ်ဝဲအဆၢကတီၢ်န့ၣ် ပိာ်မုၣ်တဂၤ, ပိာ်မုၣ်တဂၤ ဟဲစိာ်န့ၢ်အီၤနွါနုၢ်ထံ, ဒီးတၢ်အီၣ်တၢ်အီသ့ၣ်တဖၣ်, ဟဲစိာ်န့ၢ်ဝဲဒၣ်ဆီဒံၣ် ဒီးနွါနုၢ်ထံတၢ်အီၣ်တၢ်အီအဂုၤအဂၤသ့ၣ်တဖၣ်. အဃိန့ၣ်ဒီး အဝဲသ့ၣ်ညါဝဲတဘျီဃီ လၢကစၢ်ယွၤလၢအမူဝဲတဂၤန့ၣ် အိၣ်ဒီးအီၤ, ဒီးခီဖျိကစၢ်ယွၤအတၢ်အၢၣ်လီၤအီလီၤ တီဒီးအီၤအဃိန့ၣ် အဝဲသ့ၣ်ညါဝဲဒၣ် အတၢ်မ့ၢ်တၢ်လီၤတံၢ်လီၤဆဲး, ဒီးလဲၤခီဖျိဝဲပူၤကဒီးအသီတသီန့ၣ်လီၤ. ဒီးပမ့ၢ်ကွၢ်က့ၤလွံၢ်သီတသီ, လွံၢ်သီတသီန့ၣ် တၢ်လီၤဆီ, တၢ်လီၤဆီမၤအသး ဒ်ညီနုၢ်တၢ်ဒုးတၢ်ယၤအသီၣ်သ့ၣ်တဖၣ်န့ၣ် အဝဲတနၢ်ဟူလၢၤဘၣ်, တသီၣ်လၢၤဘၣ်. ဆိကမိၣ်ဝဲဒၣ် ဆူအံၤဆူနူ ဟးဆိကမိၣ်ဝဲဆူအံၤဆူနူဆၢကတီၢ်န့ၣ် ပှၤဟဲဒိတကျိာ်ဒီးအပဲတြီတဘျီ, အသီတဂၤ, ဒီးအဝဲဖဲလၢအဝဲလဲၤအိးထီၣ်ဝဲအဆၢကတီၢ်န့ၣ် ထံၣ်ဝဲဒၣ် တရူး, ကီၢ်တရူးသုးခိၣ်ဖးဒိၣ်တဂၤ ဟဲတဲဘၣ်အီၤလၢ ပျံၤတၢ်လၢၤတဂ့ၤ, တၢ်တသီၣ်လၢၤဘၣ်, ပျံၤတၢ်လၢၤတဂ့ၤ, တၢ်တသီၣ်လၢၤဘၣ်. မ့ၢ်အဂ့ၢ်ဒ်လဲၣ်န့ၣ် ယပၣ်သုးမုၢ်သုးဘိသ့ၣ်တဖၣ် မ့ၢ်ပိာ်လီၤလၢအထံအကီၢ်အဃိန့ၣ်ဒီး အဝဲသ့ၣ်သူၣ်လီၤဆူ သူၣ်က့ၤဆူတၢ်လီၢ်ခံတဘျီဃီလံ, သူၣ်က့ၤသးဆူလီၢ်ခံတဘျီဃီလံ. ဖဲန့ၣ် Margaret န့ၣ် အသူၣ်ခုသးခု, ဒီးစံးဘျုးက့ၤကစၢ်ယွၤဝံၤန့ၣ် အဝဲလဲၤကွၢ်ကဒီးဝဲဒၣ်အဟံၣ်ထူၣ်အဖီခိၣ်လီၤ. အဟံၣ်ထူၣ်လီၤန့ၣ် အဝဲထံၣ်ဝဲဒၣ်လံာ်စီဆှံတဆၢလၢန့ၣ် စံးထီၣ်ပတြၢၤ 56 ဆၢဖိ 9, စံးထီၣ်ပတြၢၤ 56 အဆၢဖိ 9 စံးဝဲဒၣ်ဒ်လဲၣ်န့ၣ်, မုၢ်နံၤလၢယကိးထီၣ်နၤန့ၣ် ယဒုၣ်ယဒါ ယဒုၣ်ယဒါကဃၣ်ကဒါက့ၤဆူအလီၢ်ခံန့ၣ်လီၤ. မုၢ်နံၤလၢယကိးထီၣ်နၤန့ၣ် ယဒုၣ်ယဒါကဃၣ်ကဒါက့ၤဆူအလီၢ်ခံန့ၣ်လီၤ. အဃိန့ၣ်ဒီး Margaret အနီၢ်ကစၢ်ဒၣ်ဝဲန့ၣ် အဝဲသ့ၣ်ညါဝဲဒၣ်ကစၢ်ယွၤအိၣ်ဒီးအီၤ, အဃိန့ၣ်ဒီးအတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်ခဲလၢာ်န့ၣ် ဟါမၢ်ကွံာ်ဝဲဒၣ်လံန့ၣ်လီၤ. အဃိန့ၣ်ဒီးပသ့ၣ်ညါဘၣ်လၢ Margaret အနီၢ်ကစၢ်ဒၣ်ဝဲအတၢ်နာ်န့ၢ်ယွၤ ကလုၢ်ကထါအံၤန့ၣ် ဒိၣ်န့ၢ်ဒံးယိာ်န့ၢ်ဒံး တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီအဃိန့ၣ်ဒီး ယွၤတဒုးလီၤဃံၤအီၤနီတဘျီဘၣ်န့ၣ် တၢ်ဂ့ၢ်တခါအံၤန့ၣ် ကဲထီၣ်က့ၤတၢ်မၤလိလၢပှၤကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ဒ်သိးဒီးပကမ့ၢ်ပှၤသ့ၣ်တဖၣ်လၢအမၤနၢၤကွံာ်ဝဲဒၣ် တၢ်ကီတၢ်ခဲ ကယဲၢ်မ့ၢ်တၢ်ကီတၢ်ခဲ တၢ်ကွၢ်ဆၢၣ်မဲာ် တၢ်ဆူးအၢဆါသီ တၢ်ဃံတၢ်စ့ၤသ့ၣ်တဖၣ် ကသ့ကန့ၢ်အဂီၢ်န့ၣ် လိၣ်ဒၣ်ထဲလၢ ပကအိၣ်ဒီးတၢ်နာ် လၢအိၣ်ဒီးတၢ်မၤခီဖျိတၢ်ထုကဖၣ်, ပကဘၣ်အိၣ်ဒီးတၢ်နာ်လၢအိၣ်ဒီးခီဖျိတၢ်ဒိကနၣ်, ဒီးပကအိၣ်ဒီးတၢ်နာ်ယိာ်ယိာ် တၢ်နာ်နီၢ်နီၢ်လၢကစၢ်ယွၤအဃိန့ၣ်ဒီး တၢ်သ့ၣ်တဖၣ်အံၤ ကမၤထူၣ်ဖျဲးပှၤလၢ တၢ်ဃံတၢ်စ့ၤ တၢ်စၢဃာ်အကလုာ်ကလုာ်မျိုးမျိုးန့ၣ် မ့ၢ်ကစၢ်ကလုၢ်ကထါခံတီလၢ ဒုးသ့ၣ်နီၣ်ထီၣ်က့ၤပှၤလၢတဂီၤအံၤ လၢပဟ့ၣ်ဂံၢ်ဘါလိာ်သကိးပသးအဂီၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.